ဟါလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တၢ်ကစီၣ်တခါအံၤန့ၣ် ပှၤအဖီၣ်ဆၢလိာ်သးနၤဧၢ, ဂီၤမီၢ်တကိးလၢ Thai Post ကွဲးလီၤဝဲဒၣ် ဒ်အံၤ, တၢ်လၢ Tank န့ၣ် ပကသ့ၣ်ညါအမံၤလၢ နထဖုံ ရွင်ပညာဝုတ် တဂၤနီၤ, ထဲလၢဖါတံၢ်ထၣ်စံး မကီၢ်တခါန့ၣ် ထၣ်စံးကလဲၤထီၣ်ဆိဝံၣ်စဲးထၣ်ဒီးလဲၤဆိဝဲလံ. တၢ်ဂ့ၢ်တၢ်ကျိၤလၢအကဆိဝဲဒၣ်ဝံၣ်စဲးန့ၣ် တၢ်ဂ့ၢ်မတၤဒုလဲၣ်ဒုယတဲဒံးဘၣ်, တၢ်တခါအံၤအကျါန့ၣ် ယကတဲပၣ်ဃုာ်, ဘၣ်မတၤဒုလဲၣ် အဘၣ်ဃးဝဲဒၣ်ဒီးထံရူၢ်ကီၢ်သဲးလၢပှၤတဂၤ လၢပှၤကနိအီၤတလီၤနီတဘျီဘၣ်, ဒီးအဝဲဒၣ်အိၣ်ဒံးဒီးတၢ်ဃံတၢ်လၤလၢဆၢထၢၣ်ဝဲဒၣ်လၢကီၢ်ကၠီၣ်တဲၣ်တဘ့ၣ်အဖီခိၣ်န့ၣ်လီၤ. ပကတဲမးဒ်န့ၣ်နီၤ, လုၢ်နီၣ်မ့ၢ်ကီၢ်ခိၣ်ဒံး, ကီၢ်ခိၣ်န့ၣ်မ့ၢ်ဒၣ်တၢ်သူတၢ်စွဲတခါခါလီၤ. ဟဲကနၣ်သကိးကယီယီနာ်က့ကမၤလၢချ့ Tank နီၤ, Tank န့ၣ် ဘၣ်ဃးလၢ opposition အခိၣ်တဂၤနီၤ, လၢဘၣ်တၢ်ပာ်ထီၣ်လၢ နူၢ်ထီၣ်ပြးသးစ့ၢ်ကီး, အခိၣ်တီန့ၣ် ကွဲးလီၤဝဲဒၣ် Tank ခွဲးတ့ဝဲဒၣ်နီၤ, ခွဲးဟူး မ့တမ့ၢ်ထိၣ်ဟူး မ့တမ့ၢ်ဘၣ် ဆဲးတိဝဲဒၣ် ထၣ်စံးန့ၣ် တဲဝဲဒၣ်နီၤ, နကဘၣ်အိၣ်ဒီးတၢ်ကီတၢ် တၢ်ဒိးတကဲးဒီး Cambodia လီၤ. နတမၤဒ်န့ၣ်ဘၣ်တသ့ဘၣ် တဲဝဲဒၣ်, ဒီးတဲကဒီးဝဲ နကမၤထဲလၢတၢ်ဂ့ၢ်လၢ soft power တခါန့ၣ် အဝဲဒၣ်အံၤ ကဲထီၣ်တၢ်ဘျုးတၢ်ဖှိၣ်ဘၣ် တဲဘၣ်မတၤဒ်လဲၣ်, soft power အတၢ်ဂ့ၢ်န့ၣ် အဝဲ အိၣ်ဝဲထဲလၢနဒုးအိၣ်ထီၣ် တၢ်မံၤလၤသးကပီၤပဒိၣ် ဒုးအိၣ်ထီၣ်ဝဲတဘျီဒီး ပျးလီၤဝဲကတိၤလီၤဝဲဒ်န့ၣ် အကဲဘျုးဝဲဒၣ်တအိၣ်ဘၣ်. အဝဲဒၣ်န့ၣ် Tank စံးဝဲနီၤ, တမ့ၢ် ယဲယတဲပီတၢ်ကစီၣ်ခံလီၤ ဒီပုၢ်ဝဲၢ်, အမၤသးဒ်သိးလၢနတိမိၢ်ဂံၢ်တိဒီး နလဲၤလူလီၤလၢ ထံကျိပူၤန့ၣ်ဒီး ယွၤကွံာ်ဝဲကလီကလီန့ၣ်လီၤ. အဝဲဒၣ်အံၤ opposition အခိၣ် ဟဲထီၣ်ပာ်ဖျါဝဲဒီး ခွဲးတ့ဒုးနဲၣ်ဝဲဒၣ် government အကျဲနီၤ, တဲဝဲဒၣ်ဒ်တၢ်လၢအလိၣ်ဒိၣ်ခါအံၤန့ၣ် မ့ၢ်ဝဲတၢ်ဒုးအိၣ်ဒီးတၢ်ဒိးတကဲး, ဒိးတကဲးန့ၣ် ကၠီၣ်တဲၣ်ကိးဝဲ ต่อรอง ဒီး Cambodia ပဒိၣ်နီၤ, အဃိသတးန့ၣ် မ့ၢ်တၢ်ဂ့ၢ်လၢအဒိၣ် Tank စံးဝဲဒၣ်နီၤ. ဒီးစံးကဒီးဝဲဒၣ် Tank ကွၢ်ဝဲဒၣ် ခူထၣ်စံးအခီၣ်ခါ ဒီးအတၢ်လဲၤပာ်ဖျါထီၣ် vision လၢပှၤအါဂၤအမဲာ်ညါ ပှၤမၤတၢ်ကစီၣ်သံကွၢ်အီၤ မ့ၢ်အကထုးက့ၤဝဲဒၣ် မဲာ်သၣ်နါဒ့ဒီးမံၤလၤသၣ်ကပီၤကန့ၢ်ဧါ လၢ government အဂီၢ်. အဃိသတးန့ၣ် မ့မ့ၢ်လၢ Tank န့ၣ် ထံၣ်ဝဲဒၣ်လၢ တၢ်အရ့ဒိၣ်န့ၣ် တမ့ၢ် soft power ဘၣ်. ပတဲလၢ soft power မးမး ပကတဲတၢ်ဂ့ၢ်တခါ တၢ်လၢ soft power န့ၣ် အခီပညီဒ်လဲၣ်နီၤ, မ့ၢ်ဝဲဒၣ် ယိၤ ကညီသ့ၣ်ညါဘၣ် ကလုာ်ဒူၣ်ခဲလၢာ်လၢအိၣ်လၢကီၢ်ကၠီၣ်တဲၣ်ပူၤ စးထီၣ်လၢဒူသဝီပူၤ အတၢ်ဆိကမိၣ် အတၢ်ထွ့ၣ်ထီၣ် အတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဒီးအစုလီၢ်ခီၣ်ခါလၢာ်ဃုာ်ဒီး ဘုလုၢ်ယၤထၣ် ထ့တၢ်ဃါတၢ် ဒီးကသံၣ်ကသီကသံၣ်ကပၤလၢအဘၣ်တၢ်တ့ထီၣ်လၢပှၤကစၢၢ်ခိၣ်ဖိမ့ၢ်ဂ့ၤ, ဒီးလၢာ်ဃုာ်ဒီးခိၣ်နူာ်အတၢ်ဆိကမိၣ်လၢကထွ့ၣ်ထီၣ်တၢ်ဂီၤမူ နီၤ လၢကပြၢဒီးဟီၣ်ခိၣ်ဒီဘ့ၣ်ကန့ၢ်န့ၣ် ဒီးလုၢ်လၢ်သကဲးပဝးခဲလၢာ်ခဲဆ့ သူဝဲဒၣ်တၢ်ကတိၤလၢ soft power တဖျၢၣ်လီၤ. အဃိသတးန့ၣ် ပဒိၣ်ဟ့ၣ်ဝဲတၢ်ခွဲးတၢ်ယာ်တၢ်တခံခါအံၤ ကဲ what တၢ်ကတိၤ တၢ်သံကွၢ်အိၣ်ထီၣ်ဝဲ what ဘၣ်မတၤဒ်လဲၣ် ထါမၤ လၢပဒိၣ်ဘၣ်ဟ့ၣ်တၢ်ခွဲးတၢ်ယာ်တၢ်တခါလဲၣ်, ဘၣ်မတၤဒ်လဲၣ်ခါအံၤန့ၣ် ကီၢ်ခိၣ်ဖဲထီခါန့ၣ် အဝဲမ့ၢ်ဝဲဒၣ်ကီၢ်ခိၣ်မ့ၢ်ဧါ, ဒီးအလီၢ်လၤတခါအံၤန့ၣ် အိၣ်ပတုာ်တကၠိတလီၢ်လီၤ. အလီၢ်လၤခါန့ၣ် မ့ၢ်ဝဲဒၣ် ဘၣ်ဃးဝဲဒၣ်လၢ soft power အပဒိၣ်ဖးဒိၣ်တဂၤအဃိသတးန့ၣ် အပၢ်နာ်က့ဒီးကဘၣ်ဃူထီၣ်အီၤ, အပၢ်နာ်က့ဘၣ်ဂုာ်ကျဲးစၢးသူဝဲဒၣ်တၢ်ဆၢကတီၢ်တခါအံၤ ဒ်သိးလၢ တၢ်ဟဲနုာ်ဒီးတၢ်ထုးန့ၢ်ကျိၣ်စ့လၢထံဂၤကီၢ်ဂၤကန့ၢ်ဒီး ဒ်သိးလၢ ဒူသဝီတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ကထီၣ်ဒၣ်ဝဲဒၣ်ဆူဟီၣ်ခိၣ်ဒီဘ့ၣ်အစတ့းအဖီခိၣ်, ဟီၣ်ခိၣ်ဒီဘ့ၣ်အမဲာ်သၣ်နီၤ. ပကလဲၤကွၢ်က့ၤလၢတၢ်ကစီၣ် တဲဝဲဒၣ်နီၤ တနံၤညါအံၤ ယကတဲပီၢ်က့ၤတၢ်ကစီၣ်ခံမုၢ်ကီၢ်တခါန့ၣ် အလီၤဂာ်လိာ်သးနာ်က့တမ့ၢ်ဘၣ်. တၢ်တခါအံၤခီန့ၣ် အတၢ်ကတိၤန့ၣ် စံးဝဲဒၣ်လၢ နတဖိ เรืองปัญญาวุฒิ လၢအမ့ၢ်ဝဲဒၣ် opposition န့ၣ် အဝဲကတိၤဝဲဘၣ်ဃးလၢဖါတံၢ်တၢ်စံးအတၢ်ဖံးတၢ်မၤတခါအံၤန့ၣ် ဒီး အဝဲကတိၤသကိးဝဲဒၣ်ဒီးပှၤခိၣ်ပနၢ်ဖးဒိၣ်န့ၣ် လွံၢ်ဂၤလၢဘၣ်ဃးလၢ ဃုကျဲဟးထီၣ်လၢကီၢ်ကၠီၣ်တဲၣ်အဂီၢ် ပတသမၢတသ့ဘၣ်နီၤ. ဘၣ်မတၤဒ်လဲၣ် ခိၣ်ထၣ်စံးန့ၣ် အခိၣ်နူာ်ဂ့ၤဒိၣ်မး ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် အမ့ၢ်ထံၣ်ဝဲဒၣ်ကျဲတဘိအံၤ မုၢ်တနံၤညါအံၤ အတၢ်ကဂ့ၤဝဲတၢ်ကပၤန့ၣ် နမ့ၢ်ကွံာ်လီၤကျိၣ်ကွံာ်လီၤစ့ နမ့ၢ်ဟ့ၣ်လီၤသးလၢတၢ်ဂ့ၢ်တခါအံၤန့ၣ် ကလဲၤထီၣ်လဲၤထီဝဲနီၤ လၢတၢ်ထွံၣ်ထီၣ်တၢ်ဂီၤမူ တၢ်ဒိတၢ်ဂီၤမူ ပတီကဘၣ်အိၣ် ပကတဲမး ပတီတုၤလၢ Hollywood သ့ၣ် အဝဲဆီၣ်ထွဲဝဲဒီး စုသ့ခီၣ်ဘၣ် စးထီၣ်လၢဒူသဝီပူၤထီၣ်လၢ ကီၢ်ဆၣ်ကီၢ်ရ့ၣ်ဆူထံကီၢ် လၢအပူၤကွံာ်န့ၣ် ဆါဝဲဒၣ်န့ၢ်အကကွဲၢ်လၢ 40000 40000 ဘျဲၣ် ဆူကပၢ်အကီၢ် ယ့ၤပူၤအကီၢ်န့ၣ်လီၤ. စံးဝဲဒၣ်ဒ်န့ၣ် လၢအကဲဒံးကီၢ်ခိၣ်ခါ ခါအံၤဒုး အဝဲထံၣ်ဝဲမ့ၢ်တၢ်ဂ့ၢ်လၢအရ့ဒိၣ် ဘၣ်ဆၣ်သနာ်က့ ထဲ နထဖိ เรืองปัญญาวุฒิ ထံၣ်ဝဲဒၣ်လၢတၢ်တခါအံၤန့ၣ် စးထီၣ်တဘျုးဘျီလၢကျိၣ်လၢစ့ဒီဒူၣ် ဒ်သိးနတိၢ်မူအံၤတိၢ်ကျၢၢ်လီၤလၢထံကျိပူၤဒီး ကလီၤဘျါဝဲဒၣ်န့ၣ်လီၤ. တၢ်လၢအဂ့ၤကတၢၢ်န့ၣ်ခါအံၤ တဲဝဲဒၣ်နီၤ ပကထံၣ် policy သ့ၣ်တဖၣ်နီၤ န့ၣ် ကြၢးမးလၢတၢ်ကဲဘျုးန့ၣ် လၢကဘၣ်ဟ့ၣ်တၢ်အရ့ဒိၣ်လၢ Cambodia အကီၢ်အဂီၢ်, အခီပညီတမ့ၢ်ဟ့ၣ်တၢ်ရ့ဒိၣ်ယိယိဘၣ်, ကဘၣ်ဟ့ၣ်လီၤတၢ်ကလုၢ်တဲာ်တဲာ်ဖျုးဖျုးဒီး ကဘၣ်ဒိးတကဲး, ယမ့ၢ်ပျၢ်န့ၢ်နၤ ဟ့ၣ်တၢ်ဒိ မ့ၢ်ပျၢ်နၤ internet, ယမ့ၢ်ဟ့ၣ်လီၤနသိနချါ ယမ့ၢ်ဆါန့ၢ်နၤ, ယကဒိးန့ၢ်တၢ်မနုၤလဲၣ်, ပတုာ်တၢ်တခါအံၤတၢ်တခါအံၤသ့ဧါ, တၢ်လၢတဂ့ၤဘၣ်သ့ၣ်တဖၣ်ပတုာ်သ့ဧါ, တၢ်လၢထဲစံးဝဲဒၣ်ဒ်န့ၣ် ဘၣ်မတၤဒ်လဲၣ် Cambodia အကီၢ်န့ၣ် တၢ်လိၣ်ဘၣ်ဝဲဒၣ်အိၣ်အါမး, တၢ်တလၢတပှဲၤဘၣ် တၢ်ဖှီၣ်တၢ်နးအိၣ်အါမး လၢကဘၣ်ဆၢသၢဝဲဒၣ် ကီၢ်ကၠီၣ်တဲၣ်အ ทรัพยากร တၢ်လၢပကိးလၢ ทรัพยากร န့ၣ် ဘၣ်တဲယၤလဲၣ်နီၤ, တၢ်ပီးတၢ်လီသ့ၣ်တဖၣ် လၢအမ့ၢ်ပှၤကညီဖိသ့ၣ်, အမ့ၢ်တၢ်ဖိတၢ်လံၤသ့ၣ်, အမ့ၢ်ကျိၣ်စ့သ့ၣ်, အမ့ၢ်တၢ်လၢတဘၣ်ပှ့ၤနီတဘးဘၣ်လၢအအိၣ်ပာ်စၢၤလၢအကစၢ်ဂီၢ်ဒီး အသ့, ကၠီၣ်တဲၣ်ကိးဒၣ် ทรัพยากร တခါအံၤန့ၣ် ယကိးတကိးလီၤဝဲတပာ်ယဘၣ်ဝံသးစူၤနီၤ ဒီပုၢ်ဝဲၢ်သ့ၣ်, အဃိသတးန့ၣ် ထဲခီန့ၣ် နဲၣ်ဝဲဒၣ် ထီၣ်ဟူးဒီးခွဲးတ့ဆဲးတိဝဲဒၣ် ခူထၣ်စံန့ၣ် လၢကြၢးလၢနဖုသ့ၣ်နီၣ်ဒီး လူၤပိာ်ထွဲဒီးမၤလၢတၢ်ဂ့ၢ်တခါအံၤနီၤ, မ့မ့ၢ်တၢ်လၢနစံးကတိၤသ့ၣ်တဖၣ်အံၤန့ၣ် အဝဲဒၣ်မ့ၢ်တၢ်ဆါအီၣ်ဝဲဒၣ်တၢ်ကတိၤ လၢ စတဲးအဖီခိၣ်တတီၤဒီးတတီၤထဲန့ၣ်လီၤ. တၢ်ကဲဘျုးလၢအပူၤကွံာ်န့ၣ် လၢာ်ဂီၤဝဲဒၣ်ထံကီၢ်ကျိၣ်စ့ ထဲအဲၣ်ဒိးတဲဝဲဒ်န့ၣ်, သနာ်က့ပတသ့ၣ်ညါဘၣ်နီၤ, ယတဲပီၢ်တၢ်ကစီၣ်ခံစ့ၢ်ကီးလီၤ. ဒီးပှၤမၤတၢ်ကစီၣ်န့ၣ် သံကွၢ်ကဒီးထဲ နထဖိလၢမ့ၢ်အဝဲဒၣ် opposition အခိၣ်န့ၣ် တဲဝဲဒၣ် တၢ်လၢ ဖါတံၢ်ထၣ်စံ ပာ်ဖျါထီၣ်သးတဘျီညါအံၤဒီး ကတိၤလီၤတၢ်တဘျီညါအံၤ နဆိကမိၣ်သးလၢ ကကိးက့ၤဝဲဒၣ် ယတဲမုၢ်ကီၢ်လံတၢ်ဂ့ၢ်တခါနီၤ န့ၢ်ဆံးအါလဲၣ် အဝဲဒၣ်န့ၣ် တဟ့ၣ် ပကတဲယၤလဲၣ် ထဲနထဖိန့ၣ် တစံးဆၢဝဲဒၣ်လိၤလိၤဘၣ်နီၤ, တၢ်ဂ့ၢ်လၢအရ့ဒိၣ်န့ၣ် တနံၤညါအဝဲသ့ၣ်အိၣ်ဖှိၣ် ဒီး ဟးထီၣ်အိၣ်ဖှိၣ်အိၣ်ဘှံးန့ၣ် ကဘၣ်ဟ့ၣ်လီၤတၢ်ကစီၣ် ဘၣ်ဆၣ်သနာ်က့ ထံၣ်ဝဲဒၣ် တဲဝဲဒၣ်လၢ အပူၤကွံာ်န့ၣ် ဘၣ်ဃးလၢပၢပြးပဒိၣ်ဖးဒိၣ်န့ၣ် အိၣ်ဝဲဒၣ်လၢ ภูมิใจไทย အစုပူၤ အဖးအစုပူၤ ခါခါအံၤန့ၣ် ဖုၣ်ထါဟံးကဒါက့ၤဝဲလၢကဲလီၢ်ဆ့ၣ်နီၤလံ, အဃိသတးကမၤဘၣ်ဝဲတၢ်အါယၤပါယၤတစဲးဖိ, ဘၣ်ဆၣ်သနာ်က့ အဝဲဒၣ်ထဲဂီၤထံၣ်ဝဲဒၣ် မ့ၢ်တၢ်ရဲၣ်ကျဲၤဒီး ဖြစ်စေက့ၤ problem တၢ်ကီတၢ်ခဲတလိၤလိာ်သးဒ်သိးလၢ တၢ်ကဲထီၣ်သးလၢကီၢ်ကၠီၣ်တဲၣ်ပူၤလၢမုၢ်မဆါတနံၤညါဘၣ်. သ့ၣ်ညါဘၣ် ပှၤဂဲၤထံဂဲၤကီၢ်အံၤ အခိၣ်နူာ်ဂ့ၤဒိၣ်မး, တဂၤဒီးတဲတမံၤ တဂၤဒီးတဲတမံၤ ဘၣ်ဆၣ်သနာ်က့ တၢ်စိတၢ်ကမီၤန့ၣ် အိၣ်ဝဲခံကပၤ ပကတဲမး government တကပၤ ဒီး opposition တကပၤ ကွၢ်ဝဲဒၣ်လၢအကဆူလီၢ်ခွဲးလိာ်သးန့ၣ် တၢ်အိၣ်ဖှိၣ်တနံၤညါတမ့ၢ်လၢကတၢၢ်ဒံးဘၣ်, ဒီး တၢ် update မ့ၢ်အါထီၣ်န့ၣ် ယကဟဲတဲပၠးဒီပုၢ်ဝဲၢ်ကညီဖိသ့ၣ်တဖၣ် ဘၣ်ဃးလၢ soft power အဂ့ၢ်န့ၣ် opposition အခိၣ်န့ၣ် ခွဲးတရူးဒီးဒုးပှ့ၤသ့ၣ်နီၣ်ဝဲဒၣ်ပဒိၣ်န့ၣ်တတဲဘၣ်, မၤဝဲဒၣ်လၢ ကီၢ်ခိၣ်အပၢ်တဂၤန့ၣ် ဘၣ်မတၤဒ်လဲၣ် မ့ၢ်ပှၤလၢအဖီၣ်ပျံၤ အထုးပျံၤလၢ government အလီၢ်ခံခဲလၢာ်ခဲဆ့, ပှၤဂၤထံၣ်နာ်က့ဒ်လဲၣ်ဒ်လဲၣ် အဝဲမ့ၢ်တဝံၤထီၣ်ဘၣ် မ့ၢ်တ right ဘၣ်န့ၣ် ပှၤကါဃၢၤမၤတန့ၢ်ဘၣ် government လဲၤတန့ၢ်ဘၣ်န့ၣ်လီၤ. အဃိသတးဒီး မ့ၢ်ပှၤတဂၤလၢပှၤထံၣ်ဒိၣ်အီၤဒိၣ်မးလၢ အမၤတၢ်ကဲထီၣ်ပာ်ထီၣ်လဲၤထီၣ်လဲၤထီဒီး လၢအပူၤကွံာ်ဆှၢပူၤဖျဲးဝဲဒၣ်ကီၢ်ကၠီၣ်တဲၣ်လၢ တၢ်ချုးခံနီၤသး တၢ်ဖှီၣ်တၢ်ယာ်ဒီးတၢ်ဒ့ၣ်တၢ်ကမၣ်သ့ၣ်တဖၣ်အါအါဂီၢ်ဂီၢ်လၢထံဂၤကီၢ်ဂၤ ပကတဲမး အခါအံၤန့ၣ် ဒိးန့ၢ်ဒီးဝဲတၢ်နာ်န့ၢ်တဘျီဒီး ဘၣ်တၢ်ကိးက့ၤအီၤလၢ ကဟးက့ၤဒီးကဆှၢပူၤဖျဲးဒီးကီၢ်ကၠီၣ်တဲၣ် တၢ်ကစီၣ်တလီၤခဲလၢာ်ဘၣ် ပတသ့ၣ်ညါဘၣ် ကီၢ်ကၠီၣ်တဲၣ်ထီၣ်ကမၣ်ဆံးအါလဲၣ် အကမၣ်အိၣ်ဆံးအါလဲၣ်, ဒီးဒူသဝီဖိလီၤတဲာ်တၢ်မၤဆံးအါလဲၣ် ထံဖိကီၢ်ဖိ, ဒီးကျိၣ်စ့န့ၣ် ဒူဖိသဝီဖိအတၢ်ဖံးအီၣ်မၤအီၣ်ကျိၤလီၤတထြုးဆံးအါလဲၣ်, တၢ်ဖှီၣ်တၢ်နးအါထီၣ်ဆံးအါလဲၣ်, မ့ၢ်လဲၤကွၢ်လၢ GDP န့ၣ် ပကထံၣ် နာ်က့တၢ်လၢ GDP လၢပဒိၣ်မၤဝဲန့ၣ် ပနာ်အီၤ တသ့တုၤသိးလၢ University ဒီးတၢ်ကရၢကရိသ့ၣ်တဖၣ်မၤဝဲဘၣ်န့ၣ်လီၤ. OK, ပှဲၤန့ၣ်နီၤ မ့ၢ် update ထီၣ်သး ခဲမနၤန့ၣ် အဝဲဒၣ် ခုထၣ်စံ မ့ၢ်ဟဲကတိၤလီၤအါထီၣ်တၢ်ဂ့ၢ်တမံၤမံၤဒီး ပကဟဲဒုးသ့ၣ်ညါဒီပုၢ်ဝဲၢ်တနံၤညါကတိၤဝဲဘၣ်ဃးလၢ soft power အဂ့ၢ်ကျိၤဒီး တၢ်ခွဲးတၢ်ယာ်လၢကဒိးန့ၢ်ဘၣ်ကျိၣ်စ့သ့ၣ်တဖၣ် ကလဲၤထီၣ်လဲၤထီဝဲသ့ၣ်တဖၣ် ဒ်သိး ကပၢ်အကီၢ်လၢ အဝဲဒၣ်တုၤဝဲဆူတၢ်မၤနၢၤအဖီတၢၢ်. OK, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.